ဂီၤလၢအဂ့ၤ တံၤသကိးဒီပုၢ်ဒီဝဲၢ်နီၤ သရၣ်သမါမိၢ်ပၢ်ဖံဖု ဖိဒိၣ်ကၢ်လံၤ ပှၤလၢကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤနီၤ တဂီၤညါအံၤ ယဟံးန့ၢ်ဝဲဒၣ်ယွၤတၢ်ကစီၣ်လၢ Manager Online တခါ Manager Online ကွဲးလီၤတၢ်ကစီၣ်တခါအံၤန့ၣ်နီၤ ဖဲမဟါတနံၤဖဲ 14 6 2023 မုၢ်ဃ့ၢ်လီၤ 2 နၣ်ရံၣ် 42 ပနံး တၢ်ကစီၣ်ခိၣ်တီကွဲးဝဲလၢယိၤကျိာ် တဲဝဲဒၣ် แหล่งข่าวเผย นายพลพม่าพบซูจีในเรือนจำเนปิดอว์ อย่างน้อยสองหน หารือเจรจาสันติภาพ တဲဝဲဒၣ်လၢ တၢ်ကစီၣ်နီၤ လၢတဘၣ်တၢ်ပာ်ဂၢၢ်ပာ်ကျၢၤဘၣ်တခါ အဝဲပာ်ဖျါထီၣ်ဝဲဒၣ်လၢပယီၤသုးခိၣ်နီၤ တစှၤန့ၢ်ဒံးသၢဂၤဘၣ် အဝဲလဲၤအိၣ်သကိးဝဲဒၣ် ซูจี နီၤ လၢ နေပြည်တော် ဃိာ်ပူၤနီၤ တစှၤန့ၢ်ဒံးခံဘျီဘၣ် တဲဝဲဒၣ် လဲၤအိၣ်သကိးဝဲဒၣ်န့ၣ် ဝံၤဘျီန့ၣ်ဒီး အဝဲ လဲၤတၢၣ်ပီၣ်ဝဲဒၣ်ဘၣ်ထွဲဘၣ်ဃးလိာ်သးဒီးတၢ်မုာ်တၢ်ခုၣ်လၢကီၢ်ပယီၤပူၤန့ၣ်လီၤ. အဃိသတးဒီးန့ၣ် ယဆိကမိၣ်သးလၢတခီညါအံၤဒုး အဝဲဒၣ်မ့ၢ်တဲလၢပှၤမုၢ်ဆ့ၣ်မုၢ်ဂီၤတၢ်ကတိၤန့ၣ် အဝဲမ့ၢ် online ဒုးအ့ၣ်လိာ်ဘၣ်တဒ်လံ ယဆိကမိၣ်သးဒ်န့ၣ် တယာ်ဝဲဒၣ်ဘၣ်လံ တၢ်တခီညါဒုး တမ့ၢ်တၢ်ညီဘၣ် တၢ်ဟံးဆူၣ်တၢ်စိးတၢ်ကမီၤတၢ်တဝီညါအံၤ အ့ၣ်လိာ်ဘၣ်တဒ်လံ ဘၣ်ဆၣ်န့ၣ်ဒီးပှၤဝဲန့ၣ် တဆီၣ်လီၤသးဘၣ် သ့ၣ်ညါလၢအ့ၣ်လိာ်ဘၣ်တဒ်လံန့ၣ် တဆီၣ်လီၤသးဘၣ် ဘၣ်လဲၤဆူညါရုၢ်ရုၢ် မၤဆူညါရုၢ်ရုၢ်လီၤ. မ့ၢ်တိၢ်မၤသံတမၤသံလီၤ မ့ၢ်တိၢ်တီမူယူၤဒီးတီမူယူၤလီၤ. ပှၤဝဲန့ၣ် အနီၢ်ဆံးနာ်က့ တပျၢ်တထါနာ်က့ တၢ်ဆီၣ်လီၤသးတအိၣ်ဘၣ် မ့ၢ်ပှၤလၢအနီၢ်ဆံးဘၣ်ဆၣ်အသးဒိၣ်နီၤ တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါ တၢ်ကစီၣ်ခိၣ်တီဖးလး တဲဝဲဒၣ်လၢ ပယီၤသုးခိၣ်သ့ၣ်တဖၣ် လဲၤတၢၣ်ပီၣ်ဝဲဒၣ်ဒီး အောင်ဆန်းစုကြည် ဒ်အဝဲမ့ၢ်ဝဲ NLD party အခိၣ် လၢဘၣ်တၢ်ဒုးဃာ်အီၤလၢ နေပြည်တော် န့ၣ် တစှၤန့ၢ်ဒံးခံဘျီဘၣ် တဲဝဲဒၣ် လဲၤအိၣ်သကိးဝဲဒၣ်န့ၣ် ဒ်သိးဒီးအဝဲ မၢဝဲဒၣ် အောင်ဆန်းစုကြည် န့ၣ် မၤစၢၤအီၤ ဘၣ်ထွဲဘၣ်ဃးလိာ်သးဒီးတၢ်ကတၢၣ်ပီၣ်ဝဲဒၣ်တၢ်မုာ်တၢ်ခုၣ်ဒီးကလုာ်ဒူၣ်လၢအစီၣ်တၢ်စုကဝဲၤသ့ၣ်တဖၣ် ဘၣ်ဆၣ်သနာ်က့ တၢ်ကစီၣ်တဲဝဲဒၣ်လၢ အောင်ဆန်းစုကြည် န့ၣ် သမၢကွံာ်ဝဲဒၣ်အတၢ်လဲၤဃ့ထီၣ်သ့ၣ်တဖၣ်န့ၣ်လီၤ. အဝဲန့ၣ်တၢ်ကစီၣ်ခိၣ်တီဖးလး ဒီးပာ်သူၣ်ပာ်သးသကိးတဲဝဲဒၣ် လဲၤဃ့ဝဲဒၣ်ဒ်သိးဒီး အောင်ဆန်းစုကြည် ကဆီၣ်ထွဲအီၤ ဘၣ်ဃးဒီးတၢ်ကကတိၤသကိးဝဲဒၣ်တၢ်မုာ်တၢ်ခုၣ် ဒီးကလုာ်ဒူၣ်သ့ၣ်တဖၣ် ပထံၣ်ဘၣ်လၢ ကလုာ်ဒူၣ်လၢအမၤသကိးတၢ်မုာ်တၢ်ခုၣ်ဒီးပယီၤသုးဒုးအိၣ်တနီၤ တမၤဘၣ်ဒီးအိၣ်ကဒါတနီၤဒီးက့ၤ အဃိသတးဒီးန့ၣ် လၢပှၤတမၤဘၣ်သ့ၣ်တဖၣ်အကျါန့ၣ် ခါခါအံၤန့ၣ် ပကတဲဒ်မးလၢ ဒုးကဲထီၣ်ဝဲဒၣ်ပယီၤသုးသ့ၣ်တဖၣ်တၢ်ကီတၢ်ခဲဒိၣ်မး အဃိသတးဒီးကိးဖုဒဲး မ့ၢ်တမၤဘၣ်တၢ်မုာ်တၢ်ခုၣ်ဘၣ်ထံၣ်ဒုး ယကနၣ်ဃီဒီးပယီၤန့ၣ်ဒုး ဘၣ်ဒီးအ့ၣ်ဘၣ်တဒ်မးန့ၣ်တကးဘၣ် ကအ့ၣ်ဘၣ်လၢအကလ့လၢအကမီဒံး ယဆိကမိၣ်သးနီၤ တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါ သုးခိၣ်သၢဂၤ ဒ်အမ့ၢ်ဝဲဒၣ် ယိၤကွဲးဝဲဒၣ်အလီၢ်အလၤန့ၣ်လၢ พลโท စိတူၣ် တဲဝဲဒၣ် မ့ၢ်လၢအမံၤနီၢ်ကစၢ်ဃီတသ့ၣ်ညါဘၣ်နီၤ စိတူၣ်ဧါ စိသူၣ်ဧါ စိမတၤဒ်လဲၣ်တဲတဘၣ်ဘၣ် ကဲဝဲဒၣ်သုးခိၣ်ဖးဒိၣ်တဂၤ ဝံၤဘျီန့ၣ် ခံဂၤတဂၤန့ၣ် พลโท ယါဖယဲ တဲဝဲဒၣ် ယဖးဒ်သိးဒီးယိၤကွဲးဝဲဒၣ်လီၤနီၤ ယဆိကမိၣ်သးဒီးအကွဲးဝဲဒၣ် တလီၤဒုတလီၤဘၣ် ဘၣ်ဆၣ်နာ်က့ဒီး သုမ့ၢ်သ့ၣ်ညါဒီးသု ဒုးလီၤက့ၤအၢန့ၣ်ဝံၤလီၤ. ဝံၤဘျီန့ၣ်ဒီး တဲဝဲဒၣ်ခံဂၤန့ၣ် ကဲဝဲဒၣ် ယိၤတဲဝဲ เป็นผู้นำทีมเจรจาของกองทัพเพื่อหารือสันติภาพกับกลุ่มติดอาวุธชาติพันธุ์ တၢ်ခံဂၤအံၤ အဝဲဒၣ်မ့ၢ်ဝဲ ပှၤလၢဘၣ်မူဘၣ်ဒါ သုးခိၣ်ခံဂၤအံၤမး ဘၣ်မူဘၣ်ဒါ လၢကဘၣ်လဲၤကတိၤသကိးဝဲဒၣ် တၢ်မုာ်တၢ်ခုၣ် ဒီးကလုာ်ဒူၣ်လၢအစီၣ်တၢ်စုကဝဲၤသ့ၣ်တဖၣ် တၢ်လၢပယီၤသုးအံၤန့ၣ် တဲအိၣ်ဒီးအ team ဒ်အံၤစ့ၢ်ကီးဧါ. ယဆိကမိၣ်သးမ့ၢ်လၢအတအိၣ်ဘၣ် ဘၣ်မနုၤအဃိသတးလဲၣ် ယထံၣ်ဟဲခးလီၤတၢ်ထုးထုးထုးကလၤဒီး အ့ၣ်ကိၣ်လိၣ်တလိၣ်က့ၤလီၤ ဆဲးသး အဃိသတးဒီးန့ၣ် ယဆိကမိၣ်သးမ့ၢ်လၢအ team လၢအကကတိၤသကိးတၢ်မုာ်တၢ်ခုၣ် ဒီးကလုာ်ဒူၣ်လၢစီၣ်တၢ်စုကဝဲၤတအိၣ်ဘၣ်ခီ, ဒီးမ့ၢ်အိၣ်နာ်က့ဂ့ၤ ဆိကမိၣ်သးကမ့ၢ်ဝဲဒၣ် team တ team လၢအတၢ်ဖံးတၢ်မၤကဲထီၣ်ပာ်ထီနီတစဲးဘၣ်. မ့မ့ၢ်တၢ်တမံၤတၢ်တလၢနဘၣ်နီၢ်ကံၣ်ထီၣ်ကွံာ်လံ. နကတိၤသကိးတၢ်မုာ်တၢ်ခုၣ်ဒီးကလုာ်ဒူၣ်န့ၣ် တကဲထီၣ်ပာ်ထီၣ်တၢ်နီတမံၤဘၣ်. ဒီးတၢ်နကတိၤတၢ်မတၤတဂၤလဲၣ် ကမၤတၢ်မုာ်တၢ်ခုၣ်ဒီးနၤ, နတဲနကလဲၤမၤတၢ်မုာ်တၢ်ခုၣ်ဒီးပှၤဂၤ နလဲၤစုထံးလီၤပှၤကညီဒီးမ့ၣ်ပိၢ်ထုးထုးထုးကလာ်, ပှၤတဖီၣ်လိာ်သးစုဒီးနၤဘၣ်. အဝဲန့ၣ်ခံဂၤဝံၤဘျီန့ၣ် သၢဂၤတဂၤန့ၣ် ကိးဝဲဒၣ် ဖိထိ ခိၣ်စီအူ, အဝဲန့ၣ်မ့ၢ်ဝဲဒၣ် ပဒိၣ်လီၢ်လံၤ လၢအဝဲ အိၣ်ဘှံးက့ၤလံ, ကဲဝဲဒၣ်တၢ်သၢဂၤအံၤန့ၣ် စိတူၣ်တဂၤ, ခိၣ်စီအူတဂၤ, ယါဖယဲတဂၤ, သၢဂၤအံၤန့ၣ် တၢ်ကစီၣ်တဲဝဲဒၣ်လၢဖဲလါမ့ၤ 27 သီန့ၣ် တဘျီလဲၤအိၣ်သကိးဝဲဒၣ် အောင်ဆန်းစုကြည်, ဒီးလါယူၤထီၣ် 4 သီန့ၣ် တဘျီ လဲၤအိၣ်သကိးဝဲဒၣ် အောင်ဆန်းစုကြည် လၢဃိာ်ဖးဒိၣ်ပူၤလၢ နေပြည်တော် န့ၣ်, အဝဲန့ၣ်မ့ၢ်ဝဲဒၣ်တၢ်ကစီၣ် ဘၣ်တၢ်ပာ်ဖျါထီၣ်ခူသူၣ်ဝဲဒၣ် လၢပှၤလၢအအိၣ်ဘူးဒီး ပှၤမၤတၢ်လၢဃိာ်ပူၤသ့ၣ်တဖၣ်န့ၣ်လီၤ. ဘၣ်ဆၣ်သနာ်က့ဒီး တၢ်ကစီၣ်တခါအံၤဒ်သိးယတဲမုၢ်ကီးန့ၣ်လီၤ, တဘၣ်တၢ်ပာ်ဂၢၢ်ပာ်ကျၢၤအီၤလီၤတံၢ်လီၤဆဲးနီတမံၤဘၣ်. ဘၣ်ဆၣ်သနာ်က့ တၢ်တမံၤဂ့ၤတလၢ်ဂ့ၤ ပှၤကညီတဲဝဲဒၣ် တၢ်အုၣ်မ့ၢ်တအိၣ်ဘၣ်န့ၣ် သးဘံၣ်လၤတယူၤဘၣ်. အဃိသတးဒီးန့ၣ်ဒီး ခီဖျိလၢသီၣ်ထီၣ်သဲးထီၣ်ဒံးဒီး ယဆိကမိၣ်သးဒီး အလီၤတံၢ်လီၤ တၢ်ကစီၣ်ဝဲအံၤန့ၣ် ပာ်ဂၢၢ်ပာ်ကျၢၤတသ့ဘၣ်. ဘၣ်မနုၤအဃိလဲၣ်န့ၣ်ဒီး ကကဲဝဲဒၣ်တၢ်ဟးဂီၤမဲ ဟးဂီၤမဲ ဟးဂီၤနၤ လၢအဝဲဒၣ် မင်းအောင်လှိုင် အဂီၢ်ဒိၣ်မးန့ၣ်လီၤ. ဝံၤဘျီန့ၣ်ဒီး တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ, တဲဝဲဒၣ်လၢပှၤလၢအပာ်ဖျါထီၣ်တၢ်တဂၤမး လၢအဝဲဒၣ် တပာ်ဖျါအမံၤအသၣ်ဘၣ်န့ၣ် တဲဝဲဒၣ် သး confirm ဘူးတဲဝဲဒၣ် လၢပယီၤသုးခိၣ် သၢဂၤအံၤန့ၣ် လဲၤအိၣ်သကိးဝဲဒၣ် အောင်ဆန်းစုကြည် တစှၤန့ၣ်ဒံးခံဘျီဘၣ်. ဝံၤဘျီန့ၣ် သးနၢ်ဟူဘၣ်စ့ၢ်ကီး လၢပှၤလၢအမၤတၢ်လၢဃိာ်ပူၤ ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် တဲဝဲဒၣ်လၢ သုးခိၣ်သၢဂၤအံၤန့ၣ် လဲၤဃ့ကညးဝဲဒၣ် ဒေါ်အောင်ဆန်းစုကြည် န့ၣ် ဒ်သိးဒီးကမၤစၢၤကဆီၣ်ထွဲအီၤ ဘၣ်ဃးဒီးတၢ်ကသူၣ်ထီၣ်ဝဲဒၣ် တၢ်မုာ်တၢ်ခုၣ်ဒီးကလုာ်ဒူၣ်လၢအကၠီၤတၢ်စုကဝဲၤ ခါခါအံၤသ့ၣ်တဖၣ် ဒ်သိးဒီး အောင်ဆန်းစုကြည် န့ၣ် ကတဲစၢၤလၢ အဝဲဒၣ်ကမၤလီၤကယၤကွံာ် တၢ်ထီဒါပယီၤသုးသ့ၣ်တဖၣ် လၢဆၢကတီၢ်ခါအံၤတက့ၢ် တဲဝဲဒၣ်ဒ်န့ၣ်. ဝံၤဘျီန့ၣ်ဒီး အကတၢၢ်န့ၣ် အဝဲဒၣ်ကွဲးဝဲဒၣ်ဒ်အံၤ แต่เราได้ยินมาว่า องซานซูจี ไม่ตอบสนอง แหล่งข่าวระบุ တဲဝဲဒၣ်နၢ်ဟူကဒါက့ၤလၢ အောင်ဆန်းစုကြည် အတၢ်စံးဆၢသ့ၣ်တဖၣ်န့ၣ် မ့ၢ်တၢ်သမၢခိၣ်ခံကဒါက့ၤဝဲ ပယီၤသုးခိၣ်သၢဂၤအံၤန့ၣ်လီၤ. အဝဲန့ၣ်ပှၤလၢအပာ်ဖျါတၢ်တဂၤန့ၣ် တဲဝဲဒၣ်ဒ်န့ၣ် ဒီးလီၤတံၢ်လီၤ တၢ်နဖီၣ်နစၢန စံၣ်ညီၣ်အဝဲဒၣ်အူယူၤခၣ်သၣ် နဟ့ၣ်ပှၤတၢ်ကမၣ်တဘၢဘၢန့ၣ်ညါ မတၤတဂၤလဲၣ် က say yes နၤ ပှၤကဘၣ် say no နၤလီၤ. ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ ပယီၤသုးလၢအနုာ်လီၤဆူတၢ်ဘံဘူစၢၤသၢ လၢအကတၢၢ်ကတၢၢ်တသ့လၢၤဘၣ် တၢ်ဆၢကတီၢ် 2 နံၣ်ဘျဲၣ်ဒီးကလုာ်ဒူၣ်သ့ၣ်တဖၣ်မ့ၢ်ဂ့ၤ ဒီးပှၤလၢအထီဒါအီၤသ့ၣ်တဖၣ်မ့ၢ်ဂ့ၤ တဲဝဲဒၣ်လီၤဆီဒၣ်တၢ် ကလုာ်ဒူၣ်သ့ၣ်တဖၣ်န့ၣ် ခါခါအံၤန့ၣ် အဂံၢ်အဘါဟဲဆူၣ်ထီၣ်ဝဲဒၣ်ကွ့ၢ်ကွ့ၢ်လီၤ. ခါခါအံၤန့ၣ် ယဆိကမိၣ်သးတၢ်ဆၢကတီၢ်ခဲခဲအံၤန့ၣ် ဒ်သိးဒီးပခိၣ်ပနၢ်အါဒံအါဂၤတဲလီၤ မ့ၢ်တၢ်ဒုးအကတၢၢ်တဘျီလီၤ မၤသကိးဆူၣ်ဆူၣ် တၢ်လၢတၢ်ဒုးကတၢၢ်တဘျီန့ၣ် တမ့ၢ်လၢတသီဝံၤတနွံဝံၤတလါဝံၤတနံၣ်ဝံၤတမ့ၢ်ဘၣ် ဒုးထုးထုးလီၤ. ဒုးတုၤလၢအခီပညီ နမ့ၢ်တဟူးတဂဲၤနီတမံၤဘၣ်န့ၣ် ပယီၤယီၢ်နၤန့ၢ်လၢာ်ကၠီလီၤ. နဘၣ်ဟူးနဘၣ်ဂဲၤဒ်အံၤလီၤ. ဆဲးကဖိထီၣ်သးပူၤလဲၤလူလီၤ. ကဘၣ်ပှဲၤနံၣ်ပှဲၤလါလဲၣ်ဒီးပတဲတဘၣ်ဘၣ်. အဃိသတးဒီးန့ၣ်ဒီး အါစုအါဘျီ ယဲဒၣ်န့ၣ် ယဟ့ၣ်ဂံၢ်ဟ့ၣ်ဘါကဒါက့ၤပှၤလၢအမၤစၢၤတၢ်သ့ၣ်တဖၣ်န့ၣ် မၤစၢၤမ့ၢ်ဆူၣ်ဆါခီ လီၤဘှံးလီၤတီၤဒ်တဂ့ၤ ဝံသးစူၤ နၢ်ပၢၢ်ဒုးနၢ်ပၢၢ်ကစီဒီး လၢအဝဲဒၣ် သုဘၣ်ဖံးဘၣ်မၤ သုဘၣ်ဃုကျိၣ်ဃုစ့ မ့ၢ်တၢ်လၢအကီဒိၣ်မး ဘၣ်ဆၣ်သနာ်က့ဒီးန့ၣ်ဒီး မၤတဘၣ်ဘၣ်လၢအံၤတကပၤဃီန့ၣ်ဒီး တၢ်ဟူးတၢ်ဂဲၤ ပသိၣ်ဒူသ့ၣ်တဖၣ်န့ၣ်ဒီး အသုဝဲသ့ၣ်တဖၣ်န့ၣ် အလီၤဘှံးဒိၣ်နီၢ်ပဝဲဒၣ်ပှၤလၢဃုကျိၣ်ဃုစ့သ့ၣ်တဖၣ်န့ၣ် မ့ၢ်တဲလိၤလိၤ အသုဝဲသ့ၣ်တဖၣ်န့ၣ် ဘၣ်ဟံးန့ၢ်သးသမူ လဲၤလိာ်ကွဲ လဲၤဝဲဒၣ်လၢထံကီၢ်ဒီးပှၤကလုာ်အဂီၢ် အခီပညီမ့ၢ်တပျၢ်ဒီး အသုဝဲသ့ၣ်တဖၣ်အသးသမူဟးဂီၤလီၤ. အဃိသတးဒီးန့ၣ်ဒီး တၢ်တဖိးတၢ်တဆံးဘၣ်ကဲထီၣ်သ့ၣ်တဖၣ်န့ၣ် ဒိၣ်ဒိၣ်မုၢ်မုၢ် ကလုာ်ဒူၣ်သ့ၣ်တဖၣ်န့ၣ် ဂံၢ်ဘါဆူၣ်ထီၣ်ဝဲဒၣ်ကွ့ၢ်ကွ့ၢ် စးထီၣ်မလၢတဲဝဲဒၣ်ပယီၤသုးဟံးဆူၣ်တၢ်စိတၢ်ကမီၤ ဖဲ 21 ဝံၤအလီၢ်ခံန့ၣ်လီၤ. ဝံၤဘျီန့ၣ် တၢ်ကစီၣ်ကွဲးကဒီးဝဲဒၣ် ဆူမဲာ်ညါဒ်အံၤ တဲဝဲဒၣ်လၢ တုၤမ့ၢ်လၢတၢ်ဖီၣ် အောင်ဆန်းစုကြည် ဝံၤဘျီဒီး ဒ်သိးဒီးပသ့ၣ်ညါလီၤနီၤ အဝဲအသးနံၣ်ဒုးတမ့ၢ် မုၣ်ကနီၤဖိ နံၣ် 15 နံၣ် 20 20 ဘျဲၣ်ဘျဲၣ်ဖိတမ့ၢ်လၢၤဘၣ် 78 နံၣ်လံ အတၢ်ကမၣ်န့ၣ်ဒုး ဒ်သိးဒီးသုသ့ၣ်ညါအသိးလီၤ ပယီၤသုးဟ့ၣ်အီၤပှၤအမျိုးကူလီၤ corruption ဖဲန့ၣ် လံၣ်အီၣ်လီအီၣ်တၢ် ရ့မဲလၢအပူၤကွံာ်ဖဲန့ၣ် အဃိသတးဒီးန့ၣ် ပှၤအဝဲဒၣ်ဘျးဝဲဒၣ်လၢဃိာ်ပူၤတၢ်စံၣ်ညီၣ်ခဲလၢာ်န့ၣ် 33 နံၣ်, 78 နံၣ် နပာ်ဖှိၣ်ဒီး 33 နံၣ်န့ၣ် တကယၤနီၤ အဝဲဒၣ် တကယၤ ဃိးခွံတဆံ 111 နံၣ်, 111 နံၣ် အဝဲဒၣ်အတၢ်ကမၣ်န့ၣ် ကလူးဝဲဒၣ်လၢ 111 နံၣ်ဒီး အိၣ်မူလၢၤဘၣ်ပၠးလံ 111 နံၣ်ဘျီဒီး အိၣ်လၢဃိာ်ပူၤဒီး လီၤအ့ၣ်လီၤဆံၣ်လၢအသးနီၤ အဃိသတးဒီးန့ၣ် အတၢ်ကမၣ်န့ၣ် 19 မျိုး တဲဝဲဒၣ် အဃိသတးဒီးအဝဲန့ၣ်ဒီး ဒ်သိးဒီးပသ့ၣ်ညါဘၣ်အသိးလီၤနီၤ ဝံၤဘျီန့ၣ် တၢ်ကစီၣ်န့ၣ် အဝဲဒၣ်ဟ့ၣ်အိၣ်တ့ၢ်ဒံးဖးထီညါမုၢ်တၢ်ကစီၣ်တခါအံၤနီၤ အဝဲတၢ်ကစီၣ်န့ၣ် ပာ်ဖျါထီၣ်ဝဲဒၣ် န့ၣ်ပံၤဒီး ပှၤလၢအပာ်ဖျါထီၣ်တၢ်တဂၤန့ၣ် စံးဝဲဒၣ် ပာ်ဖျါထီၣ်ဝဲဒၣ်ဒီး Radio Free Asia နီၤ တဲဝဲဒၣ်သုးခိၣ်သၢဂၤန့ၣ် ဘၣ်တဘၣ်န့ၣ် အဝဲကလဲၤအိၣ်သကိးဝဲဒၣ် အောင်ဆန်းစုကြည် န့ၣ် အါန့ၢ်ဒံးခံဘျီ နီၤ ဘၣ်ဆၣ်နာ်က့ဒီးန့ၣ်ဒီး confirm ဝဲဒၣ်တသ့ဘၣ်နီၤ Radio Free Asia နာ်က့ confirm ဝဲဒၣ်တသ့ဘၣ် ဒီးတဲဝဲဒၣ်ဟဲက့ၤကွၢ်ကဒါက့ၤလၢအဝဲဒၣ် ပယီၤအသုးပဒိၣ်တကပၤသနာ်က့ အဝဲတတဲဖျါဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤဘၣ်. ဒီး Radio Free Asia နာ်က့ ဂုာ်ကျဲးစၢးဆဲးကျိးဝဲဒၣ် ပယီၤသုး ပှၤဘၣ်မူဘၣ်ဒါသ့ၣ်တဖၣ် ဘၣ်ဃးဒီးတၢ်ဂ့ၢ်တခါအံၤ အသုဝဲသ့ၣ်တဖၣ် ဆဲးကျိးဝဲဒၣ်တန့ၢ်ဘၣ် တဒိးန့ၢ်ဘၣ်တၢ်စံးဆၢဘၣ်န့ၣ်လီၤ. ဝံၤဘျီန့ၣ် တၢ်ကစီၣ်လၢအအိၣ်ဘူးဒီး အောင်ဆန်း အဝံသးစူၤ တၢ်ကစီၣ်နီၤ ပာ်ဖျါထီၣ်ဝဲဒၣ်ပှၤလၢ အအိၣ်ဘူးဒီး အောင်ဆန်းစုကြည် ဘၣ်ထွဲဘၣ်ဃးလိာ်သးဒီးပှၤလၢအလူၤန့ၢ်ဝဲဒၣ် အောင်ဆန်းစုကြည် တၢ်မူးတၢ်ရၤသ့ၣ်တဖၣ်န့ၣ် အဝဲဒၣ်ပာ်ဖျါထီၣ်စ့ၢ်ကီးဝဲဒၣ်လၢပတသ့ၣ်ညါထွဲ ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤဘၣ်. ဝံၤဘျီန့ၣ်ဒီး အဝဲ ဃိာ်ပှၤဘၣ်မူဘၣ်ဒါ လၢကီၢ်ပယီၤပူၤလိၤလိၤ အခီပညီန့ၣ်ဒီး ဘၣ်ဃးဒီးတၢ်ဂ့ၢ်တခါအံၤ အဝဲဒၣ်တစံးဆၢစ့ၢ်ကီးဝဲဒၣ် Radio Free Asia အတၢ်စံးဆၢနီတမံၤဘၣ်န့ၣ်လီၤ. အခီပညီတစံးဆၢဝဲဒၣ်ဘၣ်န့ၣ်ဒီး တသမၢဝဲဒၣ်က့ဘၣ် ဒီးတစံးဆၢဝဲဒၣ်က့ဘၣ် အဃိသတးဒီးန့ၣ်ဒီး တယာ်တဘၣ်ဘၣ် အနီၢ်ကီၢ်ထီမူန့ၣ်ဒုး မ့ၢ်ပှၤလၢအဒိၣ်ကတၢၢ်လီၤ. အပှၤဘၣ်မူဘၣ်ဒါသ့ၣ်တဖၣ်န့ၣ် အဃိသတးဒီးကဘၣ်နၢ်ပၢၢ် ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ ဘၣ်ဆၣ်နာ်က့ဒီး အဝဲဒၣ် တပာ်ဖျါထီၣ်ဝဲဒၣ် နီတမံၤဘၣ်န့ၣ်လီၤ. ဝံၤဘျီန့ၣ်ဒီး အဝဲဒၣ် ကီၢ်ပယီၤပူၤ ထံဂ့ၢ်ကီၢ်ဂ့ၢ် အတၢ်အိၣ်သးန့ၣ် တဲဝဲဒၣ်လၢ အဝဲ အောင်ဆန်းစုကြည် န့ၣ် မ့ၢ်ပှၤတဂၤလၢ ပကတဲတ့ၢ်မးလၢယိၤတဲဝဲဒၣ် มีความสำคัญอย่างมาก မ့ၢ်ပှၤလၢအရ့ဒိၣ်မး ဘၣ်မနုၤအဃိသတးလဲၣ် ခီဖျိလၢအဝဲအဃိလီၤ ကီၢ်ပယီၤပူၤန့ၣ် တၢ်ဆီတလဲကဲထီၣ်အသး ကဲထီၣ်အသး အဃိသတးဒီးန့ၣ်ဒီး တဲဝဲဒၣ် အောင်ဆန်းစုကြည် မ့ၢ်တအိၣ်ဘၣ်ဒီး တၢ်မုာ်တၢ်ခုၣ်န့ၣ်ဒုး တမ့ၢ်တၢ်လၢအညီကးက့ၤဒံးဘၣ်. ဘၣ်မနုၤအဃိသတးလဲၣ် ပယီၤသုးသ့ၣ်တဖၣ်ဒီးတၢ်ဘၣ်သးပၢထံဘၣ်သးအီၣ်ကီၢ် ဘၣ်ဆၣ်နာ်က့ဒီးန့ၣ်ဒီး လုၢ်သ့ၣ်ခါပတာ် ဒိသံတီၢ်တယူၤ အဝဲဒၣ်ပှၤထံဖိကီၢ်ဖိခးသံဒွဲၣ်အူဝဲဒၣ် အၢအၢသီသီတဘၢန့ၣ်ညါဒီး အဃိသတးဒီးန့ၣ် တၢ်မုာ်တၢ်ခုၣ်ကဲထီၣ်သးတသ့ဘၣ်. အဃိသတးန့ၣ် တဲဝဲဒၣ်ဆၢကတီၢ်နၣ်ရံၣ်ခါခါအံၤန့ၣ်ဒုး ကဘၣ်မ့ၢ်လၢ အောင်ဆန်းစုကြည် လီၤ. ကမ့ၢ်ပှၤဝဲဒၣ် မ့ၢ်ဝဲဒၣ်ပှၤတဂၤလၢဆီတလဲက့ၤဝဲ ကီၢ်ပယီၤ တၢ်ဂ့ၢ်တၢ်ကျိၤ ကီၢ်ပယီၤ အမဲာ်သၣ်သ့န့ၣ်လီၤ. ဝံၤဘျီန့ၣ်ဒီး တၢ်ကစီၣ်န့ၣ်ကွဲးကဒီးဝဲဒၣ် ပှၤလၢအဘၣ်မူဘၣ်ဒါတဂၤစံးဝဲဒၣ်လၢတၢ်ခဲလၢာ်ခဲဆ့ဒ်သိးဒီးကဘၣ်ဘျိးဘၣ်ဒါအဂီၢ် အဝဲန့ၣ် NLD အပှၤဘၣ်မူဘၣ်ဒါတဂၤနီၤ ပာ်ဖျါထီၣ်ဝဲ ဒ်သိးဒီးတၢ်ခဲလၢာ်ခဲဆ့ကဘၣ်ဘျိးဘၣ်ဒါအဂီၢ်န့ၣ် ကဘၣ်ပျၢ်ကွံာ်ပှၤမၤတၢ်ကမၣ်ဘၣ်ဃးဒီးထံဂ့ၢ်ကီၢ်ဂ့ၢ်သ့ၣ်တဖၣ်ခဲလၢာ် နကဘၣ်ပျၢ်ကွံာ်စ့ၢ်ကီး အောင်ဆန်းစုကြည် ဝံၤဘျီန့ၣ် တဲဝဲဒၣ်တၢ်မုာ်တၢ်ခုၣ်အကျဲန့ၣ် မ့ၢ်ဘၣ်စးထီၣ်ဒီး ပကစးထီၣ်စၢၤသကိးနၤန့ၣ်လီၤ. အဝဲန့ၣ် NLD party ပှၤဘၣ်မူဘၣ်ဒါတဂၤစံးဝဲဒၣ်ဒ်န့ၣ် လၢအကတၢၢ်န့ၣ်ဒီး အဝဲ NUG ပှၤကတိၤတၢ်ပၢတဂၤတဲဝဲဒၣ်အမံၤလၢ နေဘုန်းလတ် အဝဲစံးဝဲဒၣ် အဝဲတ confirm ဝဲဒၣ်စ့ၢ်ကီးဘၣ် ဘၣ်ဃးဒီး ပယီၤသုးခိၣ်လၢအလဲၤအိၣ်သကိးဝဲဒၣ် အောင်ဆန်းစုကြည် သ့ၣ်တဖၣ် ဒ်တၢ်ကစီၣ်ဟးထီၣ်ဝဲဒၣ်အသိးန့ၣ် အဝဲဒၣ် confirm ဝဲဒၣ်တဘူၣ်တသ့ဒံးစ့ၢ်ကီးဘၣ် ဒီးတဲဝဲဒၣ်ချ့တလၢ လၢပကပာ်ဖျါထီၣ်ပတၢ်ထံၣ်ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်လီၤ. အဃိသတးဒီးန့ၣ်ဒီး တမံၤဂ့ၤတလၢ်ဂ့ၤ ယဆိကမိၣ်သးလၢ အဝဲ အောင်ဆန်းစုကြည် ဒီး အသးဖိဒီးကဒိၣ်ထီၣ်ဒၣ်ခီ, ဘၣ်မနုၤအဃိသတးလဲၣ် လၢညါန့ၣ်တၢ် ပကတဲတ့ၢ်မးလၢဖုလဲၤဖုသူ ကဟုကယာ်ဝဲဒၣ် မင်းအောင်လှိုင် လၢအနီၢ်ကစၢ်ဒၣ်ဝဲ အလီၢ်အလၤ နီၢ်ဆိ ဖဲန့ၣ်အခါန့ၣ်ဒီး အောင်ဆန်းစုကြည် ဒီးပှၤသ့ၣ်တဖၣ်န့ၣ် ကဲထီၣ်ဘၣ်ပဒိၣ် တၢ်ကီတၢ်ခဲတုၤအိၣ်ဝဲဒၣ် မင်းအောင်လှိုင် ခီဖျိလၢ အဝဲ Rohingya တၢ်ဂ့ၢ်တၢ်ကျိၤန့ၣ် ပှၤ အောင်ဆန်းစုကြည် တဖိလီၤ ကဟုကယာ်အဝဲဒၣ် မင်းအောင်လှိုင် တပျၢ်တထါတဂၤတပျၢ်ဃီလီၤ. တဲဝဲဒၣ်ပှၤဝဲအံၤ မ့ၢ်ပှၤလၢအိၣ်လၢမူဒါပူၤ အဃိသတး တၢ်ဖံးတၢ်မၤသ့ၣ်တဖၣ်န့ၣ်ဒီး ပဝဲဒၣ်သ့ၣ်တဖၣ် ပထီၣ်ခးအီၤန့ၣ်လီၤ. တုၤဖဲန့ၣ်လီၤ ပကတၢၢ်ဝဲဒၣ်ဖဲန့ၣ်ဒီး ကတၢၢ်ကတၢၢ်မၤသးဒ်လဲၣ်န့ၣ် ရ့မဲဝံၤသ့ၣ်ထံၣ်နီၤဘၣ်လၢလီၢ်ပစိာ်အသီနီထံၣ်ဒံးဒီး ပှၤဘၣ်ကွံဒၣ်ရဲၣ်အီၤလၢ နေပြည်တော် တပျၢ်ဃီ တခီညါရ့ ဆိၣ်သးကစၢ်ကြၢးလိာ်သးဘၣ်တၢ်ဃီ ပယီၤသုးခိၣ်သၢဂၤလဲၤအူဝ့ၢ်အူဝီၤ အဝဲနၢ်မ့ၢ်ကၢ်ဒီးဒုးကမၣ်လံ, ကမၣ်လံတၢ်တခါန့ၣ် ဖံဃဲဧၢ, နတၢ်တခါန့ၣ်ဒုးတကဲထီၣ်လၢၤဘၣ်. တၢ်ကစီၣ်တဂီၤညါအံၤဒီး ဒုးသ့ၣ်ညါ ပာ်ဖျါတံၤသကိးပှၤကွၢ်တၢ်ကစီၣ်သ့ၣ်တဖၣ်ထဲအံၤလီၤ. တၢ်ဘျုး.